ကဲနီၤ, ဂီၤနံၤဟါနၤလၢအဂ့ၤ, ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဂၤနီၤ, တနံၤအံၤ လါအီကူး 31 သီနီၤ, ယအိၣ်ဒီးတၢ်ကစီၣ်ဖိလၢအလီၤလီၤဆီဆီတယုၢ်နီၤ, လၢကဟဲပာ်ဖျါဒီးတဲဒုးသ့ၣ်ညါကု တံၤဖိသကိးဖိဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဂၤန့ၣ်လီၤနီၤ. ယတၢ်ကစီၣ်တယုၢ်အံၤအခိၣ်တီမ့ၢ်ဝဲ, ဝ့ၢ်တကူၣ်အပူၤ တၢ်ဘံၣ်တၢ်ဘၢတအိၣ်လၢ ပှၤလုၢ်အီၣ်သးသမူမုၢ်ဆ့ၣ်မုၢ်ဂီၤဖိတဖၣ်အဂီၢ်လၢၤဘၣ်. ကဲ ဒီပုၢ်ဒီဝဲၢ် ခဲခါအံၤဒုး ပကလဲၤဆူပတၢ်ကစီၣ်လီၤနီၤ. ဒီးတၢ်ကစီၣ်စံးဝဲနီၤ, ဆၢကတီၢ်ခါအံၤ ဝ့ၢ်တကူၣ်အပူၤ တၢ်ဘံၣ်တၢ်ဘၢတအိၣ်လၢ ပှၤလုၢ်အီၣ်သးသမူ မုၢ်ဆ့ၣ်မုၢ်ဂီၤဖိတဖၣ်အဂီၢ်လၢၤဘၣ်. အဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. တနံၤအံၤ အီကူးအသီ 31 သီ, တၢ်ကစီၣ်စံးဝဲ, ဝ့ၢ်တကူၣ်ပူၤ ပှၤလုၢ်အီၣ်သးသမူမုၢ်ဆ့ၣ်မုၢ်ဂီၤဖိ လၢအမ့ၢ်ဝဲ ပှၤယီၢ်စဲးပ့ကါဖိတဖၣ်, ပှၤတဖုလၢ တၢ်တသ့ၣ်ညါအမံၤ ဟဲကိးအဝဲသ့ၣ်လၢကလဲၤဖံးလဲၤမၤဒီး လဲၤဝဲဝံၤလီၤမၢ်ကွံာ်ဝဲ အဂ့ၢ်န့ၣ် တၢ်ကစီၣ်စံးဝဲဒၣ်န့ၣ်လီၤ. အခါခဲအံၤ ဆၢကတီၢ် ဖဲလါအီကူးထီၣ်အတီၢ်ပူၤ ဝ့ၢ်တကူၣ်တၢ်လီၢ်ဝ့ၢ်တနီၤ ပှၤမုၢ်ဆ့ၣ်မုၢ်ဂီၤဖိလၢ အလုၢ်အီၣ်သးသမူ အယီၢ်စဲးပ့ကါသ့ၣ်တဖၣ်, ပှၤတဖုလၢတၢ်တသ့ၣ်ညါအမံၤ ဟဲငါအဝဲသ့ၣ်ဒီး က့ၤကိးဝဲဝံၤအလီၢ်ခံ တၢ်ဆဲးကျိးဒီးအဝဲသ့ၣ်တန့ၢ်လၢၤဘၣ်, ဒီးလီၤမၢ်ကွံာ်ဝဲအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲဒ်န့ၣ်လီၤ. ဖဲလါအီကူး 27 သီဟါခီ 12 နၣ်ရံၣ်အဆၢကတီၢ် လဲၤဝ့ၢ်ပူၤ 16 ကဝီၤဒိၣ်ကဝီၤဒ့ပူၤ အလီၢ်ခံတကပၤ အပ့ၢ်ယဲၢ်ဆံ နီၣ်ဂံၢ် 3 ကျဲ သးစၢ်ဖိလၢ အလုၢ်အီၣ်သးသမူအယီၢ်စဲးပ့ခံဂၤ လၢတၢ်ကပျီဟံၣ်ပျီဃီ ဆီၣ်ထီၣ်တၢ်ဖိတၢ်လံၤ တၢ်ဟဲကိးအီၤဒီး ဟ့ၣ်အီၤပဲစၢ်ဝံၤ တၢ်က့ၤကိးအီၤတုၤအခဲအံၤ တၢ်ဆဲးကျိးဒီးအဝဲသ့ၣ်တန့ၢ်လၢၤဘၣ်, ဒီးလီၤမၢ်ကွံာ်ဝဲအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲဒ်န့ၣ်အသိးန့ၣ်လီၤ. ဖဲလါအီကူး 23 သီအနံၤစ့ၢ်ကီး ကံၣ်မံၤဒဲးဝ့ၢ် ဟါခီ တၢ်ဆါတၢ်အီၣ်လီၢ်ဃၢၤ ပှၤယီၢ်စဲးပ့ဖိတဖၣ်တဂၤ တၢ်ဟဲကိးဝဲဒီး လံၣ်အီၣ်အီၤလၢ ကစိာ်ထီၣ်စၢၤတၢ်ဖိတၢ်လံၤ လၢကမၤတၢ်, ဒီးလဲၤဝဲတုၤအခဲအံၤ တၢ်ဆဲးကျိးဒီးအီၤတန့ၢ်လၢၤဘၣ်အဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. တကးဒံးဘၣ် ဒ်န့ၣ်အသိးစ့ၢ်ကီး တမွဲဝ့ၢ်တၢ်လီၢ် မ့ၢ်တၢ်ညိ တကပၤစ့ၢ်ကီး လၢတကီၢ်ခါခဲအံၤ တၢ်မၤအသး ဒ်န့ၣ်အသိးစ့ၢ်ကီးလီၤ. တၢ်အိၣ်သးမၤအသးတဖၣ်အံၤ ကမ့ၢ်ဝဲ လၢတၢ်ကလဲၤကဲသုးအဂီၢ် ဟဲဒီးလံၣ်လီကွဲန့ၢ်လွဲန့ၢ် ဟဲဖီၣ်အဝဲသ့ၣ်န့ၣ်လီၤအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. လၢတၢ်န့ၣ်အဃိ ကီၢ်ပယီၤအပူၤ ဆၢကတီၢ်ခဲအံၤ တၢ်ဘံၣ်တၢ်ဘၢတအိၣ်လၢ ပှၤမုၢ်ဆ့ၣ်မုၢ်ဂီၤဖိ ပှၤလုၢ်အီၣ်သးသမူသ့ၣ်တဖၣ် ဒီးပှၤသးစၢ်ဖိတဖၣ်အဂီၢ်လၢၤဘၣ်န့ၣ် လီၢ်ကဝီၤဖိတဖၣ်စံးဝဲလီၤ. လၢတၢ်န့ၣ်အဃိသတးဒီး လၢတၢ်ဖံးတၢ်မၤ တၢ်လဲၤတၢ်က့ၤအပူၤ မ်နသုကအိၣ်ဒီးတၢ်ပလီၢ်ထီဘိအဂ့ၢ်န့ၣ် ကွဲးဒီးဟ့ၣ်ပလီၢ်ဝဲဒ်န့ၣ်လီၤ. ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဂၤနီၤ, တၢ်ကစီၣ်ဒုးစံးဝဲဒၣ်ဒ်အံၤန့ၣ်လီၤ. ခါအံၤဒုး ဆၢကတီၢ်ခါအံၤနီၤ သုကထံၣ်ဒီးနၢ်ဟူဘၣ် လၢ social media ပူၤ တၢ်မၤအသးကလုာ်ကလုာ်နီၤ. ကီၢ်ပယီၤပူၤဒုးတၢ်အိၣ်သးတဂ့ၤဘၣ်နီၤ. တုၤဒၣ်လဲာ် နအိၣ်ဒီးနကျိၣ်နစ့ နကါနဟံၣ်လီၢ်ဃီလီၢ်လၢလၢပှဲၤပှဲၤန့ၣ် တၢ်ဘံၣ်တၢ်ဘၢတအိၣ်လၢနဂီၢ်ဘၣ်နီၤ. နအိၣ်နဘၣ်ပလီၢ်သး နအိၣ်ဒီးတၢ်ဘၣ်ယိၣ်နီၤ. လၢပှၤကဟဲဖီၣ်နၤ ကဟဲကိးနၤ, ဒီးပှၤကဟဲဟုၣ်နတၢ်ဖိတၢ်လံၤဧါ, ပှၤကဟဲကိးန့ၢ်ဆူၣ်နၤ နကဘၣ်လဲၤဖဲလဲၣ်ဖဲလဲၣ်နီၤ. တၢ်ဃိသတးန့ၣ် ဆၢကတီၢ်ခါအံၤန့ၣ် တၢ်ဘံၣ်တၢ်ဘၢတအိၣ်ဝဲဒၣ်လၢ အဝဲပှၤကီၢ်ပယီၤဖိသ့ၣ်တဖၣ်အဂီၢ်လၢၤဘၣ်နီၤ. ဒီးအဝဲလၢတၢ်ဃိသတးန့ၣ်နီၤ ပနၢ်ဟူဘၣ်ဒီးပထံၣ်ဘၣ်တၢ်အိၣ်သးကဲန့ၣ် ပသးတမုာ်ဘၣ်နီၤ. ဒီးတၢ်ကစီၣ်ဖိဒုးအိၣ်ဒၣ်ထဲထဲလီၤ. ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ဖိကိးဂၤနီၤ, တၢ်ဘျုးလၢသုဟဲဒီးဒိကနၣ်ဘၣ်တၢ်ကစီၣ်ကိးဂၤန့ၣ်လီၤနီၤ. မ်နသုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤန့ၣ် ဆၢဂ့ၤဘၣ်သုဒ်အံၤန့ၣ်လီၤနီၤ. တၢ်ဘျုးဒိၣ်မး.